ဒုးယီၤပာ်ကဲဝဲကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤနီၤ. ဒီးတဂီၤညါန့ၣ် တၢ်ကစီၣ်လၢယကဒုးသ့ၣ်ညါလၢကီၢ်သူလ့ၤအထံဖိကီၢ်ဖိကမျၢၢ် ကီၢ်ချၢကီၢ်ပူၤ ဘၣ်ထွဲဒီးမ့ၢ် ပကတဲလၢထိၣ်ကံၣ်, ထိၣ်ကံၣ်မ့ၢ် ပှၤကိးလၢ KTLA သုးခိၣ်ထိၣ်ကံၣ် အိၣ်ဆၣ်မုၢ်ထီၣ်နီၤ. ဒီးထိၣ်ကံၣ်န့ၣ် ယသ့ၣ်ညါလၢအဘၣ်ထွဲဒီး KTLA ဒီးဘၣ်ထွဲစ့ၢ်ကီးဒီး ပကတဲလၢဆၣ်ကပီၤသုးရ့ၣ်သုးရ့ၣ်ခံ, ဘၣ်ထွဲစ့ၢ်ကီးဒီး သုးခိၣ်အဲၣ်ဖိ ဒီး KTLA အတၢ်ဂဲၤဆၢထၢၣ်အံၤန့ၣ် ဂဲၤဆၢထၢၣ်လၢဒၣ် ကကဟုကယာ်ထံဖိကီၢ်ဖိဒီးကမျၢၢ်, ဒီးကတိစၢၤမၤစၢၤထံဖိကီၢ်ဖိဒီးကမျၢၢ်, ကဂဲၤဆၢထၢၣ်လၢဒၣ် ပကတဲလဲၣ် ကမၤန့ၢ်က့ၤအထံတဘျ့အကီၢ်တဘျ့လီၤ. ဒီးတဂီၤညါန့ၣ် သုးခိၣ်သးမံဖိဒိးန့ၢ်ဘၣ်လၢထိၣ်ကံၣ်တဘ့ၣ်န့ၣ် ပကတဲဒ်လဲၣ်န့ၣ် ထံဖိကီၢ်ဖိဒီးကမျၢၢ်ဒူဖိသဝီဖိလဲၤပှ့ၤအီၤတၢ်ဒီး တဟ့ၣ်ဝဲတၢ်ခွဲးတၢ်ယာ်ဘၣ်. ပကတဲဒ်လဲၣ် လၢမ့ၢ်လဲၤပှ့ၤအီၤတၢ်ဒီးတဲဝဲဒ်အံၤနီၤ, တဲဝဲလၢသုလဲၤပှ့ၤအီၤတၢ်ဒီး သုကဆှၢအီၤလၢသုးခိၣ်အဲၣ်ကွံ, သုးခိၣ်အဲၣ်ကွံဘၣ်ကိးဝဲလၢကီၢ်လၤဖိလီၤ. သုလဲၤပှ့ၤအီၤတၢ်ကွံာ်ဒီး သုကဆှၢအီၤလၢကီၢ်လၤဖိလီၤ. ဒီးပကတဲယလဲၣ်န့ၣ် ဒ်သိးယဒိးန့ၢ်ဘၣ်တၢ်ကစီၣ်အသိးန့ၣ် ဖဲပရီခိၣ်န့ၣ်အိၣ်ဒီး ကိးဝဲလၢမွဲမူနၢ်နီၤ, အဝဲဆါဝဲဒၣ် ဆဲးတနီၤ ဆါဝဲဒၣ်ကလးဖဲန့ၣ် ကလဲၤပှ့ၤအီၤက့ၤ ကလဲၤပှ့ၤအါတက့ၤတၢ်တတူၢ်လိာ်ဝဲဘၣ်, တဟ့ၣ်ဝဲတၢ်ခွဲးတၢ်ယာ်ဘၣ်, ဒီးမ့ၢ်ဆါလၢာ်ကွံာ်အသး. အဃိန့ၣ်ဒီးပကတဲလဲၣ်ထိၣ်ကံၣ်န့ၣ် မ့ၢ်ဝဲဒၣ် KTLA လီၤ. က့ၤဖီၣ်လိာ်သးစုဒီးပကတဲလဲၣ် BNU သုးက့လွံၢ်, အခဲအံၤန့ၣ်ထိၣ်ကံၣ်န့ၣ် ပိၢ်ထီၣ်အခံဒ်သိးဒီး BNU သုးက့လွံၢ်လီၤ. ပကတဲဒ်န့ၣ် ဖါတံၢ်ခွဲးအတၢ်သ့ဒီးထိၣ်ကံၣ်လီၤ. ပကတဲလၢပှၤခံဂၤဘၣ်ဖီၣ် ပှၤဒီမုၢ်ယီၤဖးခံဂၤဘၣ်ဖီၣ်ဒီးထိၣ်ကံၣ်လီၤ. ယတၢ်ပ့ၤနီၣ်ဂၤမံၤလၢကိးဝဲ ယလဲၤထံၣ်တၢ်ပ့ၤနီၣ်မံၤဒ်အဃိန့ၣ် သုကွၢ်ဘၣ်လီၤ. အဃိန့ၣ် ပကတဲထိၣ်ကံၣ်န့ၣ် လၢခံကတၢၢ်န့ၣ် ကကဲထီၣ်တၢ်ကျဲကျဲန့ၣ်လီၤ. ကတိထွဲဒၣ်ဝဲဒီး ကဟးဒၣ်ဝဲလၢ KTLA ဒီး အပှၤနွံဂၤဃိးဂၤဂၤလၢခံဘျဲၣ်ဒီး ကမၤတံၤမၤသကိးက့ၤဒီး သုးက့လွံၢ်လီၤ. BNU သုးက့လွံၢ်လီၤ. ကဲထီၣ်သုးခိၣ်တဘျီဃီဒီး သုဝဲသ့ၣ်ကဲထီၣ်ဝဲသုးခိၣ်ဒီး တမ့ၢ်လၢသုးခိၣ်လၢအဒုးယၤဘၣ်, သုးခိၣ်လၢကဟုကယာ်ထံဖိကီၢ်ဖိဒီးကမျၢၢ်ဘၣ်, သုးခိၣ်စံးဘှါယ့လီၤ. အဃိန့ၣ် ပကတဲလၢမီၤခံဂၤ အဝဲန့ၣ်ပှၤဟဲက့ၤလီၤန့ၣ်န့ၣ် ထိၣ်ကံၣ်အတၢ်ဟ့ၣ်ကူၣ်ဟ့ၣ်ဖး အတၢ်ကူၣ်တၢ်ကးလီၤ. တမ့ၢ်လၢတၢ်ဂ့ၢ်ကီနီတမံၤဘၣ်နီၤ, ထိၣ်ကံၣ် မၢလီၤဝဲဒၣ် ပှၤဟဲက့ၤလီၤ ဆူဒၣ်သဝီပူၤ မီၤခံန့ၣ် ထိၣ်ကံၣ်ကနုာ်လီၤမၤဝဲဒၣ် မုၢ်ကျိၤဝဲၤကွာ်ကမၣ် ထူကမၣ်အီၤခဲလီၤ. အဃိန့ၣ် ပိၢ်ထီၣ်အခံဒ်ဒီး ပိၢ်ထီၣ်အခံတလီၤဆီတၢ်ကျဲကျဲဂီၤဘၣ် ထိၣ်ကံၣ်န့ၣ်က့န့ၣ်. အခဲကနံၣ်န့ၣ် ဖဲဒၣ်ဆၣ်မုၢ်ထီၣ်မ့ၢ်ဂ့ၤ သမ့ပိာ်မ့ၢ်ဂ့ၤ ဖဲဟီၣ်ကဝီၤဝဲန့ၣ် အဝဲဖီၣ်ဃဲၤဝဲဒၣ် သဝီဖိ ထံဖိကီၢ်ဖိဒီးကမျၢၢ်ဖဲန့ၣ်. အဃိန့ၣ် တလဲၤပှ့ၤအီၣ်ပှ့ၤအီတၢ်ဘၣ်. ဒီးပှၤလၢမီၤခံန့ၣ်နီၤ, အသုဝဲသ့ၣ် မၢဟဲက့ၤလီၤဂ့ၤဆူဒူသဝီန့ၣ် လၢကရီကရၤ တၢ်အီၣ်တၢ်အီတပၣ်ဘၣ်နီၤ, ပကတဲလဲၣ်န့ၣ် အဟုသူၣ်ဟုသးအိၣ်တီၢ်ကဒီးလၢမီၤခံန့ၣ်ခဲလၢာ်ဒီး ဟဲက့ၤလီၤလၢဒူပူၤသဝီပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီလီၤ. ဒီးမီၤခံန့ၣ် အဝဲသ့ၣ်ဟဲက့ၤလီၤတုၤအလီၢ်ခံန့ၣ်နီၤ, ပကတဲလဲၣ်န့ၣ် ထိၣ်ကံၣ်ဒီးအပှၤသ့ၣ်တဖၣ် လဲၤဒိးဘျီလီၤဝဲဒၣ် သုးခိၣ်အဲၣ်ကွံ ဒီးမံၤပိၢ်. အဃိန့ၣ် မံၤပိၢ်န့ၣ်ပိၢ်ထီၣ်န့ၣ် ဘၣ်ထွံၣ်ယၤဘၣ်ထွီ နၢ်ဟူဒဲး အပိၢ်ထီၣ်ဒီးအထွံၣ်ယိာ်ထိၣ်ကိးသီၣ်လီၤတဲဝဲဒၣ်. အဃိန့ၣ်ဒီး ပကတဲန့ၣ်လၢထိၣ်ကံၣ် KTLA ထိၣ်ကံၣ် နဂဲၤဆၢထၢၣ်လၢ နကမၤစၢၤထံဖိကီၢ်ဖိဒီးကမျၢၢ်, ဂဲၤဆၢထၢၣ်လၢဒၣ်ကမျၢၢ်အဂီၢ်လီၤ. နမ့ၢ် KTLA နဘၣ်ထွဲဒီးကီၢ်သူလ့ၤအသုးမုၢ်ဒိၣ်လီၤ. နမ့ၢ်မၤဘၣ်ဃးနသးဒီး BNU သုးက့လွံၢ်ဒီး နမ့ၢ်မၤဘၣ်ဃးသးလၢမုၢ်ကျိၤဝဲၤကွာ်မ့ၢ်ဂ့ၤ လၢစံးဘှါယ့တကပၤန့ၣ် ဟးဒၣ်ဝဲတၢ်ပၢၢ်ဆၢ, ဟးဒၣ်ဝဲလၢကီၢ်သူလ့ၤအတၢ်ကရၢကရိပူၤ, ဒီးနတဘၣ်ကွဲတံၤကွဲသကိးတဂ့ၤ, ဟးထီၣ်နဲနဲတဂၤလီၤ. သုကမိၣ်ဒ်န့ၣ် ထဲထိၣ်ကံၣ်တဂၤ ကမၤတံၤမၤသကိးဒီး ပှၤအဂၤမ့ၢ်တပိာ်ဒၣ်ခံဘၣ်ဒီး အိၣ်ဝဲတသ့ဘၣ်. မ်အသးမ့ၢ်တအိၣ်န့ၣ် ကကဘၣ်ပိာ်ထီၣ်ဝဲအခံလီၤ. မ့ၢ်တပိာ်ဘၣ်ကခးသံကမၤသံဝဲလီၤ. နကဲတမံၤဂ့ၤတမံၤဂ့ၤန့ၣ်နီၤ ပကတဲ ပမ့ၢ်တဲဒီးအါဒီး ပမ့ၢ်တဲဒီးထီဒီးလီၤ. ယဒိးန့ၢ်ဘၣ်တၢ်ကစီၣ်လၢထိၣ်ကံၣ်တဘ့ၣ်န့ၣ်နီၤ ဖီၣ်ဃဲၤဂၤဒူဖိသဝီဖိဖဲန့ၣ် လၢတဟ့ၣ်ဝဲတၢ်ခွဲးတၢ်ယာ်လၢဒၣ် ကလဲၤပှ့ၤအီၣ်ပှ့ၤအီတၢ်ဘၣ်နီၤ. အဃိန့ၣ် သုးခိၣ်အဲၣ်ဖိ နကသိၣ်လီၤက့ၤဘၣ်က့ၤ နထိၣ်ကံၣ်တဘ့ၣ်န့ၣ်, ဒီးသုးခိၣ်အဲၣ်ကွံ နကသိၣ်လီၤဘၣ်က့ၤ ပဝဲဒၣ်ထိၣ်ကံၣ်တဘ့ၣ်န့ၣ်နီၤ. ဒ်တဖီၣ်ဃဲၤထံဖိကီၢ်ဖိဒီးကမျၢၢ်ဒ်န့ၣ်တဂ့ၤနီၤ. အဂဲၤဆၢထၢၣ်လၢထံဖိကီၢ်ဖိဒီးကမျၢၢ်အဂီၢ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ ဒီးဆၢဂ့ၤဆၢဝါ ပှၤဒိကနၣ်တၢ်ဖိ မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်တဂ့ၤတၢ်လၢခံတဆၢ.